တနံၤအံၤ ပကမၤလိဒိကနၣ်သကိးဘၣ်ဃးထါသူၣ်လီၤ. သူၣ်လီၤပထိးလၢခုးဃၢၤ, ပထိးသူၣ်လီၤလၢခုးဃၢၤ, ဘံထီၣ်သ့ၣ်ဘံဆံးဘံကျၢၤ, ဘံထီၣ်ဝၣ်ဘံဆံးဘံကျၢၤ, ဘံခံခူၣ်ဘံလီၤဆၢသၢ, ပှၤပှၢ်ဘှါမးတန့ၢ်လၢၤ. သူၣ်လီၤပသးကျဲမုၢ်ပူၤ, လီၤရၢ်ဒ်တၢ်သၣ်မံသူ, သူၣ်လီၤပသးကျဲမုၢ်သး, လီၤရၢ်ဒ်တၢ်သၣ်မံဝါ. မ့ၢ်လၢပဝဲခံဂၤအံၤ, ပအဲၣ်ဘၣ်လိာ်ပသးဒီး ပစီဟံၣ်စီဃီဝံၤ, မိၢ်ပၢ်ယီၤဖးထုးဖးပဝဲတန့ၢ်လၢၤဘၣ်. ပတၢ်အဲၣ်ကဘၣ်အိၣ်ဝဲဒ်ပထိးထီၣ်ဘံအမါအသိး, ပကဘၣ်ဖီထီၣ်သၣ်ထီၣ်, ထီၣ်ဖိလီၤလံၤက့ၤဒ်သ့ၣ်သူဝၣ်သၣ်အသိးလီၤ.